လံာ်စီဆှံအဆၢဖိတဖၣ်ဘၣ်ဃးဒီး ပၢ်လၢအမၢလီၤယၤ ယိၤဟၣ်အဆၢဒိၣ် 5 အဆၢဖိ 37, ဒီးပၢ်လၢအမၢလီၤယၤန့ၣ် အဝဲဒၣ်အုၣ်လံအသးလၢယဂ့ၢ်ယပီၢ်လံ. အကလုၢ်သီၣ်န့ၣ်သုတနၢ်ဟူဘၣ်, ဒီးအက့ၢ်အဂီၤန့ၣ် သုတထံၣ်ဘၣ်နီတခီၣ်ဘၣ်. ယိၤဟၣ်အဆၢဒိၣ် 8 အဆၢဖိ 18, ယဲဒၣ်အံၤ, ယအုၣ်ယသးလၢယဂ့ၢ်, ဒီးပၢ်လၢအမၢလီၤယၤန့ၣ် အုၣ်အသးလၢယဂ့ၢ်လီၤ. ယိၤဟၣ်အဆၢဒိၣ် 5 အဆၢဖိ 23, ဒ်သိးပှၤခဲလၢာ်ကယူာ်ကယီၣ်ဖိခွါဒ်အယူာ်အယီၣ်ပၢ်အသိးန့ၣ်လီၤ. ပှၤလၢအတယူာ်တယီၣ်ဘၣ်ဖိခွါန့ၣ် တယူာ်တယီၣ်ဘၣ်ပၢ်လၢအမၢလီၤအီၤန့ၣ်လီၤ. ယိၤဟၣ်အဆၢဒိၣ် 12 အဆၢဖိ 49, အဂ့ၢ်ဒ်အံၤ, တမ့ၢ်ဘၣ်ယကတိၤတၢ်ဒၣ်ယဲဘၣ်. မ့ၢ်ပၢ်လၢအမၢလီၤယၤန့ၣ် မၤလိာ်ယကစံးတၢ်ဒ်လဲၣ်ဒ်လဲၣ်, ဒီးယကကတိၤတၢ်ဒ်လဲၣ်ဒ်လဲၣ်န့ၣ်လီၤ. ယိၤဟၣ်အဆၢဒိၣ် 8 အဆၢဖိ 16, ဒီးယမ့ၢ်စံၣ်ညီၣ်တၢ်ဒီး, ယတၢ်စံၣ်ညီၣ်န့ၣ်မ့ၢ်အတီလီၤ. အဂ့ၢ်ဒ်အံၤ, ယအိၣ်တဂၤဧိၤတမ့ၢ်ဘၣ်. ယအိၣ်ဒီးပၢ်လၢအမၢလီၤယၤလီၤ. လူၤကၣ်အဆၢဒိၣ် 10 အဆၢဖိ 16, ပှၤလၢအနၢ်ဟူသုကလုၢ်န့ၣ် မ့ၢ်အနၢ်ဟူယကလုၢ်, ဒီးပှၤလၢအညိကွံာ်သုန့ၣ် မ့ၢ်အညိကွံာ်ယၤ, ဒီးပှၤလၢအညိကွံာ်ယၤအံၤ မ့ၢ်အညိကွံာ်ပှၤလၢအမၢလီၤယၤတဂၤလီၤ. ယိၤဟၣ်အဆၢဒိၣ် 5 အဆၢဖိ 30, ယမၤဒၣ်တၢ်တသ့ဘၣ်နီတမံၤဘၣ်. ဒ်ယနၢ်ဟူတၢ်အသိးန့ၣ် ယစံၣ်ညီၣ်တၢ်, ဒီးယတၢ်စံၣ်ညီၣ်န့ၣ် မ့ၢ်အတီအလိၤလီၤ. အဂ့ၢ်ဒ်အံၤ, ယဃုမၤဖဲဒၣ်ယသးဒၣ်ယဲတမ့ၢ်ဘၣ်. မ့ၢ်ဖဲဒၣ်ပှၤလၢအမၢလီၤယၤတဂၤအသးလီၤ. မးသဲအဆၢဒိၣ် 10 အဆၢဖိ 40, ပှၤလၢအတူၢ်လိာ်သုန့ၣ် မ့ၢ်အတူၢ်လိာ်ယၤ, ဒီးပှၤလၢအတူၢ်လိာ်ယၤအံၤ မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. မၢ်ကူးအဆၢဒိၣ် 9 အဆၢဖိ 37, ဒီးဖဲဒၣ်ပှၤလၢအတူၢ်လိာ်ယၤန့ၣ် တမ့ၢ်ဘၣ်အတူၢ်လိာ်ယၤဘၣ်. မ့ၢ်အတူၢ်လိာ်ပှၤလၢအမၢလီၤယၤတဂၤလီၤ. လူၤကၣ်အဆၢဒိၣ် 9 အဆၢဖိ 48, ဒီးစံးဘၣ်အဝဲသ့ၣ်, ဖဲဒၣ်ပှၤလၢအတူၢ်လိာ်ဖိသၣ်အံၤလၢယမံၤအဃိတဂၤဂၤန့ၣ် မ့ၢ်အတူၢ်လိာ်ယၤ, ဒီးဖဲဒၣ်ပှၤလၢအတူၢ်လိာ်ယၤတဂၤဂၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤတဂၤလီၤ. အဂ့ၢ်ဒ်အံၤ, ပှၤလၢအဆံးကတၢၢ်လၢသုဝဲခဲလၢာ်အကျါတဂၤန့ၣ် ကကဲထီၣ်ဝဲလၢအဒိၣ်လီၤ. ယိၤဟၣ်အဆၢဒိၣ် 13 အဆၢဖိ 20, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး, မ့ၢ်အတူၢ်လိာ်ယၤဒီး ပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ယိၤဟၣ်အဆၢဒိၣ် 5 အဆၢဖိ 24, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ယကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃၣ်ဘၣ်, မ့ၢ်အခီဂာ်ဝဲလၢတၢ်သံဆူၣ်တၢ်မူအပူၤလီၤ. ယိၤဟၣ်အဆၢဒိၣ် 6 အဆၢဖိ 39, ကယဲၢ်ပှၤလၢအဟ့ၣ်လီၤယၤတဂၤလၢ်လၢ်န့ၣ်, ဒ်သိးယသုတဒုးဟါမၢ်တဂ့ၤ, မ့ၢ်ဒ်သိးယကဒုးဂဲၤဆၢထၢၣ်က့ၤအီၤလၢမုၢ်နံၤကတၢၢ်န့ၣ်, မ့ၢ်ပှၤလၢအမၢလီၤယၤတဂၤအသးန့ၣ်လီၤ. ယိၤဟၣ်အဆၢဒိၣ် 7 အဆၢဖိ 16, မၤသးဒ်န့ၣ်ဒီး ယ့ၣ်ၡူးကတိၤဆၢအီၤဒီးစံးဝဲဒၣ်, ယတၢ်သိၣ်တၢ်သီအံၤ တမ့ၢ်ဘၣ်ယတၢ်ဒၣ်ယဲဘၣ်, မ့ၢ်ပှၤလၢအမၢလီၤယၤတဂၤအတၢ်လီၤ. ယိၤဟၣ်အဆၢဒိၣ် 7 အဆၢဖိ 18, ပှၤလၢအကတိၤတၢ်လၢအဂ့ၢ်အကျိၤဒၣ်ဝဲန့ၣ်, မ့ၢ်အဃုအလၤအကပီၤဒၣ်ဝဲလီၤ. မ့မ့ၢ်ပှၤလၢအဃုပှၤလၢအမၢလီၤအီၤအလၤအကပီၤတဂၤန့ၣ်, မ့ၢ်ပှၤအတီ, ဒီးတၢ်တတီတလိၤဘၣ်တအိၣ်ဘၣ်လၢအပူၤဘၣ်. ယိၤဟၣ်အဆၢဒိၣ် 7 အဆၢဖိ 28, မၤသးဒ်န့ၣ်ဒီး ယ့ၣ်ၡူးသိၣ်က့ၤသီက့ၤတၢ်လၢတၢ်လုၢ်အဟံၣ်ပူၤအဖၢမုၢ်ဒီး, ကိးပသူထီၣ်ဒီးစံးဝဲဒၣ်, သုသ့ၣ်ညါယၤ, ဒီးယအိၣ်ထီၣ်လၢလဲၣ်လၢလဲၣ်န့ၣ် သုသ့ၣ်ညါစ့ၢ်ကီးလီၤ. ဒီးယတဟဲဘၣ်ဖဲဒၣ်ယသးဒၣ်ယဲဘၣ်. မ့မ့ၢ်ပှၤလၢအမၢလီၤယၤမ့ၢ်အမ့ၢ်အတီလီၤ. ဒီးသုတသ့ၣ်ညါဘၣ်အီၤဘၣ်. ယိၤဟၣ်အဆၢဒိၣ် 8 အဆၢဖိ 26, ယကတိၤတၢ်ဒီးယစံၣ်ညီၣ်တၢ်လၢသုဂ့ၢ်သုကျိၤအလီၢ်အိၣ်အါမံၤလီၤ. မ့မ့ၢ်ပှၤလၢအမၢလီၤယၤတဂၤန့ၣ် မ့ၢ်အတီအလိၤ, ဒီးတၢ်လၢယနၢ်ဟူလၢအီၤန့ၣ် ယစံးဘၣ်ပှၤဟီၣ်ခိၣ်ဖိလီၤ. ယိၤဟၣ်အဆၢဒိၣ် 7 အဆၢဖိ 33, မၤသးဒ်န့ၣ်ဒီး ယ့ၣ်ၡူးစံးဝဲဒၣ်, ယအိၣ်ဒံးဒီးသုတစိၢ်ဖိ, ဒီးယကက့ၤထီၣ်ဆူပှၤလၢအမၢလီၤယၤတဂၤအအိၣ်လီၤ. ယိၤဟၣ်အဆၢဒိၣ် 8 အဆၢဖိ 29, ဒီးပှၤလၢအမၢလီၤယၤတဂၤန့ၣ်အိၣ်ဒီးယၤလီၤ. တဟးသဒၣ်ဘၣ်ယၤဘၣ်. အဂ့ၢ်ဒ်အံၤ, တၢ်လၢအဘၣ်အသးတဖၣ်န့ၣ် ယမၤတထံၣ်ဃီလီၤ. ယိၤဟၣ်အဆၢဒိၣ် 9 အဆၢဖိ 4, ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. မုၢ်နၤလၢပှၤမၤတၢ်တသ့ဘၣ်နီတဂၤဘၣ်ကဟဲဝဲလီၤ. ယိၤဟၣ်အဆၢဒိၣ် 12 အဆၢဖိ 45, ဒီးပှၤလၢအထံၣ်ယၤအံၤ, မ့ၢ်အထံၣ်ပှၤလၢအမၢလီၤယၤတဂၤလီၤ. ယိၤဟၣ်အဆၢဒိၣ် 15 အဆၢဖိ 21, ဘၣ်ဆၣ်ဒီးကမၤသုလၢတၢ်န့ၣ်တဖၣ်ခဲလၢာ်လၢယမံၤအဃိ, အဂ့ၢ်ဒ်အံၤ, တသ့ၣ်ညါဘၣ်ပှၤလၢအမၢလီၤယၤဘၣ်. ယိၤဟၣ်အဆၢဒိၣ်16 အဆၢဖိ 5, မ့မ့ၢ်ခဲကနံၣ်အံၤ, ယကက့ၤဆူပှၤလၢအမၢလီၤယၤတဂၤအအိၣ်, ဒီးသုတသံကွၢ်ဘၣ်ယၤလၢနကလဲၤဆူလဲၣ်ဆူလဲၣ်န့ၣ်နီတဂၤဘၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.